ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ, ယအိၣ်ဒီးတၢ်ကစီၣ်တခါ ယဟံးန့ၢ်လၢဘီကီးငါလၢ် အကွဲးဝဲဒၣ်ဒ်အံၤ, လၢယိၤကျိာ်သူဝဲဒၣ်တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ ปรากฏการณ์ประหลาด တၢ်လၢ ปรากฏการณ์ န့ၣ် မၤသးဒ်သိးဒီး nature, nature တၢ်ကဲထီၣ်အသးသ့ၣ်တဖၣ်, ဒ်သိးဒီးညၣ်ဟဲပာ်ဖှိၣ်ထီၣ်သးဒီဒူၣ်လၢထံကျါ, မ့တမ့ၢ်ဘၣ်ခီန့ၣ် အဘုသ့ၣ်တဖၣ်န့ၣ် အိၣ်အဝဲဝံၣ်လီၤအသးလၢစံာ်ပူၤ, မၤသးဒ်သိးဒီးကဲထီၣ်ဝဲဒၣ်ဝံၣ်လီၤအသး, မၤသးဒ်သိးဒီးတၢ်ဂီၤ, အဝဲန့ၣ် ပတဲသ့မးလၢယိၤသူဝဲဒၣ်တၢ်ကတိၤလၢ ปรากฏการณ์ประหลาด, ဒီးအဝဲဒၣ်သူစ့ၢ်ကီးဝဲဒၣ်ဒီး ပယီၤအသုးမုၢ်ဒိၣ်အသုးခိၣ်သ့ၣ်တဖၣ်ဟဲထီၣ်ကတိၤလီၤတၢ်တဲဝဲဒၣ်, တဘျီညါအံၤ, ဒီးလၢဟဲထီၣ်ကတိၤလီၤတၢ်တဘျီညါန့ၣ် သူဝဲဒၣ်မၤသးဒ်သိးဒီး ปรากฏการณ์ประหลาด န့ၣ်လီၤ. မၤသးဒ်သိးဒီးတၢ်လီၤတိၢ်တၢ်လီၤဆီ ကဲထီၣ်မးအသးန့ၣ်လီၤ. တဲဝဲဒၣ်ဖဲ 21 သီ, 21 သီ 12 2018, ဖဲလၢကီၢ်ပယီၤပဒိၣ် အရူဖးဒိၣ်လၢ နေပြည်တော် န့ၣ် ပယီၤအသုး, ပယီၤသုးပဒိၣ်န့ၣ် ဟဲထီၣ်တဲဝဲဒၣ် လၢကပတုာ်ကွံာ်ဝဲဒၣ်တၢ်ခးလိာ်သးဒီးကလုာ်ဒူၣ်ဖိသ့ၣ်တဖၣ် တုၤဝဲဒၣ်လၢလါအ့ဖြ့ၣ်အသီ 30 2019 န့ၣ်လီၤ. တဲဝဲ အတၢ်တိာ်ပာ်န့ၣ် တဲဝဲဒၣ်ဒ်သိးဒီး အဝဲဒၣ်ကဂုာ်ကျဲးစၢးမၤဝဲဒၣ်တၢ်ပတုာ်တၢ်ခးန့ၣ် ဒီးဒ်သိးဒီးကကဲထီၣ်ပာ်ထီဝဲဒၣ် ပကတဲဒ်လဲၣ် ဒ်သိးဒီးကဘၣ်ဘျိးဘၣ်ဒါဝဲဒၣ်အဂီၢ်န့ၣ်လီၤ. အဝဲန့ၣ် အတၢ်တိာ်ပာ်ဒ်န့ၣ် အခီပညီန့ၣ် ကမၤ ပကတဲဒ်လဲၣ်ဃီလဲၣ် ကမၤလီၤကဆှၣ်ဝဲဒၣ်တၢ်ဒုးတၢ်ယၤ ဝံၤဘျီန့ၣ် ကဟဲမၤက့ၤဝဲဒၣ်လၢတၢ်မုာ်တၢ်ခုၣ်တခီ, ကဆီၣ်ဝဲဒၣ်အ NCA န့ၣ် ကဆီၣ်ဝဲဒၣ်တၢ်ပတုာ်တၢ်ခးန့ၣ် ဒ်သိးဒီးကကဲထီၣ်ပာ်ထီအဂီၢ် တဲဝဲဒၣ်ဒ်န့ၣ်န့ၣ်လီၤ. ဒီးကီၢ်ပယီၤအပဒိၣ်စံးစ့ၢ်ကီးဝဲဒၣ် ဝံသးစူၤ အတၢ်ပတုာ်တၢ်ခးန့ၣ် အတၢ်တိာ်ပာ်န့ၣ်လၢ 2020 မ့ၢ်နီၤ ကဘၣ်ကဲထီၣ်ပာ်ထီန့ၣ်လီၤ. ဒီးတဲဝဲဒၣ်စ့ၢ်ကီး ဒ်သိးလၢကခ့ၣ်ကီၢ်မ့ၢ်ဂ့ၤ, လၢယိၤဒိၣ်အကီၢ်စဲၣ်မ့ၢ်ဂ့ၤ, တဲဝဲဒၣ် ပယီၤအသုးသ့ၣ်တဖၣ်နာ်က့ တလဲၤမၤဆူၣ်အသုဝဲသ့ၣ်တဖၣ်န့ၣ် အသုးစ့ၢ်ကီးဘၣ်. အဃိသတးဒီးန့ၣ် မ့မ့ၢ်လၢ နေပြည်တော် အပဒိၣ်န့ၣ် ဦးစောတေး တဲဝဲဒၣ်လၢ ဦးစောတေး အဝဲဒၣ်ဟဲထီၣ်ကတိၤလီၤတၢ် တဲဝဲဒၣ်လၢသုးပဒိၣ်သ့ၣ်တဖၣ်န့ၣ် တဲဝဲဒၣ်လၢ ได้แจ้งต่อรัฐบาลพลเรือนภายใต้การนำของนางองซานซูจีก่อนประกาศแล้ว တဲဝဲဒၣ်လၢတချုးလၢ အဝဲသုးသ့ၣ်တဖၣ်အံၤန့ၣ် ကပာ်ဖျါထီၣ် တၢ်ဂ့ၢ်တၢ်ကျိၤဒ်သိးဒီးယတဲမုၢ်ကီၢ်န့ၣ်န့ၣ် တဲဒၣ်လၢကပတုာ်ကွံာ်တၢ်ခးန့ၣ် ကပတုာ်ကွံာ်တၢ်ခးဝဲဒၣ်ကလုာ်ဒူၣ်သ့ၣ်တဖၣ် တုၤဝဲဒၣ်လၢလါအ့ဖြ့ၣ်အသီ 30 န့ၣ် တချုးတဲလီၤဝဲဒၣ်ဒံးဘၣ်န့ၣ် တဲဝဲဒၣ် အဝဲဘိးဘၣ်သ့ၣ်ညါဆိပာ်စၢၤဝဲဒၣ် ဒေါ်အောင်ဆန်းစုကြည် အပဒိၣ်ဝံၤလံန့ၣ်လီၤ. တဲဝဲဒၣ်ဒ်န့ၣ်န့ၣ် ဒီးပထံၣ်ဘၣ်စ့ၢ်ကီးလၢတုၤမ့ၢ်လၢတၢ်ကစီၣ်ဝဲဟးထီၣ်ဘျီန့ၣ် ပထံၣ်ဘၣ်လၢဒ်သိးဒီးပလီၢ်အသုးအတၢ်ထူၣ်ဖျဲးသုးမုၢ်ဒိၣ် တအၣ် TNLA သနာ်က့ ဒီးအသုဝဲသ့ၣ်တဖၣ်န့ၣ် တဲဝဲဒၣ်လၢမ့ၢ်တၢ်လၢအဂ့ၤလီၤ. မ့ၢ်တၢ်လၢအဂ့ၤလီၤ. တဲဝဲဒၣ် မ့ၢ်ကဂ့ၤဒိၣ်န့ၢ်အန့ၣ်န့ၣ် တဲဝဲဒၣ်ကြၢးဘၣ်လၢ မ်ကအိၣ်ဒီးတၢ်ပတုာ်ကွံာ်တၢ်ခးခဲလၢာ်ခဲဆ့ ပယီၤအသုးပဒိၣ်သ့ၣ်တဖၣ်န့ၣ် မ်အသုတဟဲထီၣ်ခးကလုာ်ဒူၣ်နီတဖုတဂ့ၤ. အဝဲန့ၣ် ကမ့ၢ်တၢ်လၢအဂ့ၤဒိၣ်တစဲးန့ၣ်လီၤ. အဃိသတးဒီးအဝဲဒၣ်န့ၣ် မ့ၢ်ဝဲဒၣ်တၢ်ကစီၣ်လၢအလီၤတိၢ်လီၤဆီလၢအကဲထီၣ်သးဒီးပယီၤသုးပဒိၣ်သ့ၣ်တဖၣ် လၢအတၢ်ပာ်သူၣ်ပာ်သးအတၢ်ဟဲပာ်ဖျါထီၣ် လၢတၢ်စံးတၢ်ကတိၤတဘျီညါအံၤန့ၣ်လီၤ. မ့ၢ်မၤဝဲဒၣ်ကလၢပှဲၤတလၢပှဲၤဘၣ်တခါဒီး ယတသ့ၣ်ညါဘၣ်. ယဲဒၣ်န့ၣ်ဒုး ဘၣ်နာ်အီၤတကုာ်တကုာ်လီၤ. တၢ်လၢပယီၤန့ၣ် တၢ်ပမ့ၢ်တဲမးလၢအူပံ အူမံပှၤကညီ အူမံကလုာ်ဒူၣ်သ့ၣ်တဖၣ်မးမးလီၤ. အူပံထီဘိလီၤ. ဒီးပှၤနာ်အီၤဒီးက့ၤတၢ်အံၤဟဲသးလၢ အဃိသတးဒီးတၢ်တဘျီညါဒီးဘၣ်ခိးကွၢ်ကွၢ် မ့ၢ်ကကဲထီၣ်ပာ်ထီၣ်စံးအါလဲၣ်နီၤ. တၢ်ကစီၣ်သ့ၣ်တဖၣ်အံၤန့ၣ် အဝဲဒၣ်န့ၣ် ပယီၤအသုးခိၣ်ကျၢၢ်သ့ၣ်တဖၣ်န့ၣ် ဟဲထီၣ်ကတိၤလီၤတၢ်လၢအကစၢ်နီၢ်ကၠိလီၤနီၤ. ယဆိကမိၣ်သးလၢဒီပုၢ်ဒီဝဲၢ်လၢကွၢ်တၢ်ကစီၣ်န့ၣ် ကထံၣ်ဘၣ်ဝဲဒၣ်လံ လၢပယီၤတၢ်ကစီၣ်န့ၣ် ယဆိကမိၣ်သးရၤလီၤဝဲဒၣ်ဃဲးဃဲးညါလံ. အနီၢ်ကီၢ်န့ၣ် ယဘၣ်သးရၤလီၤလၢမဟါလံနီၤ ယတၢ်ဆၢကတီၢ်တအိၣ်ဘၣ် ဒီးယတၢ်အံၤန့ၣ် စဲးခံနံၣ်ညါတစဲးဖိ အဃိသတးဒီးကတိၤပာ်စၢၤပှဲၤအံၤလီၤနီၤ. တၢ်ဘျုးလီၤ.